စံးဘျုးကစၢ်ယွၤ လၢအဝဲဒၣ်အတၢ်အဲၣ် ပဟဲဒီးပစံးဘျုးသကိးကစၢ်ယွၤ ဃုာ်ဒီးပပၢ်တၢ်အိၣ်ဖှိၣ်သရၣ် အနီၢ်ကစၢ်ဒၣ်ဝဲဟံၣ်ဖိဃီဖိ ဒီးလီၤဆီဆီဖိမုၣ်ဖိခံဂၤ ချုးန့ၢ်ကဒီးနံၣ်အိၣ်ဖျဲၣ် အိၣ်ဖျဲၣ်တၢ်ဆၢကတီၢ်တကတီၢ်ဃီလီၤအဃိဒီးပစံးဘျုးကစၢ်ယွၤ. လံာ်စီဆှံဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ အယုၢ် 103 အဆၢဖိ 1 တုၤလၢ 2 နီၤ, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တၢ်လၢပှဲၤလၢအမ့ၢ်ဝဲဒၣ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် လီၤလီၤဆီဆီပှၤခရံာ်ဖိပဝဲနၤယၤသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်န့ၣ်လၢအဘၣ်ဆိၣ်ဂ့ၤလီၤဆီနီၤ. ဘၣ်မနုၤအဃိလဲၣ်, ကစၢ်ယွၤဟ့ၣ်သါပှၤလၢအဝဲဒၣ်အလံာ်စီဆှံလၢအမ့ၢ်ဝဲဒၣ်အကလုၢ်ကထါ ဒီးပကထံၣ်ဘၣ်လၢပဝဲလၢအမ့ၢ်ဝဲဒၣ် ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ဖဲလၢပဘၣ်မုာ်ခါမ့ၢ်ဂ့ၤန့ၣ် ပစံးဘျုးကစၢ်ယွၤ, ဒီးဖဲလၢပအိၣ်လၢတၢ်ဆၢကတီၢ်ကီခဲဖှီၣ်နး တၢ်သံတၢ်ပှၢ်အဆၢကတီၢ်ဒၣ်လဲာ်န့ၣ် ပစံးဘျုးကစၢ်ယွၤ. အဃိဒီးအဝဲမ့ၢ်ဝဲဒၣ်တၢ်ဟ့ၣ်လၢအလုၢ်ဒိၣ်ပှ့ၤဒိၣ်လၢပဒိးန့ၢ်ဘၣ်. ပမ့ၢ်ကွၢ်ကဒါက့ၤ ဒ်သိးဒီးယိၤကီၢ်န့ၣ် အဝဲပကတဲလၢအမ့ၢ်ဝဲဒၣ် Buddhist country နီၤ, အကဲထံကီၢ်လၢတမ့ၢ်ပှၤခရံာ်ဖိအမျးကယၤတအါဘၣ်, အိၣ်ဒၣ်တစဲးဖိလီၤ. ပကထံၣ်ဘၣ်လၢဖဲလၢအဝဲသ့ၣ်တဖၣ်ညါန့ၣ် မၤဝဲဒၣ် birthday celebration အဝဲသ့ၣ်တဖၣ်ညါန့ၣ် အါတက့ၢ်န့ၣ် အဝဲသ့ၣ်မုၢ်လၢ်သးခု သူၣ်ဖှံသးညီဒီးတ့ၢ်ဒီးသကိးဒီးအီၣ်ဒီးအီဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီးတၢ်လၢအဝဲသ့ၣ်ကသ့ၣ်ညါဝဲဒၣ် ပှၤလၢအဝဲသ့ၣ်ကဘၣ်က့ၤစံးဘျုးဆၢက့ၤအီၤတဂၤ အဝဲန့ၣ် အဝဲသ့ၣ်တသ့ၣ်ညါဝဲဘၣ်. အဃိသတးပဝဲန့ၣ် ပသ့ၣ်ညါပှၤလၢပကဘၣ်စံးဘျုးဆၢက့ၤအီၤန့ၣ် မ့ၢ်မတၤတဂၤလဲၣ်. ပသ့ၣ်ညါ. အဃိဒီး အဝဲန့ၣ်မ့ၢ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤလၢကစၢ်ယွၤ ဟ့ၣ်န့ၢ်သါပဝဲနၤယၤသ့ၣ်တဖၣ်. အဃိသတးဒီး ပဝဲကိးဂၤဒဲးန့ၣ် ပအဲၣ်ဒိးဝဲဒၣ်ကစၢ်ယွၤအတၢ်ဆိၣ်ဂ့ၤ လၢကဆိၣ်ဂ့ၤပှၤလၢပသးသမူတၢ်လဲၤခီဖျိအပူၤ, တၢ်လၢပကဘၣ်သ့ၣ်နီၣ်ထီၣ်က့ၤ ဒ်ပမ့ၢ်ဝဲဒၣ်ပှၤဟီၣ်ခိၣ်ဖိအသိးန့ၣ် ပတၢ်အိၣ်မူလၢပအိၣ်မူအဝဲန့ၣ် ခဲမုၢ်ဆ့ၣ်န့ၣ်လၢပဂီၢ်န့ၣ် တလီၤတံၢ်နီတဂၤဘၣ်. တၢ်လၢအလီၤတံၢ်ကတၢၢ်လၢပဂီၢ်န့ၣ် မ့ၢ်ဒၣ်လၢဆၢကတီၢ်ခဲခဲအံၤလီၤ. ပတၢ်အိၣ်မူပတၢ်လဲၤခီဖျိ ပအိၣ်လၢတၢ်စၢဃာ်ဖဲလဲၣ်တခါအပူၤလဲၣ်. ပအိၣ်လၢတၢ်ကိၢ်တၢ်ဂီၤအတၢ်စၢဃာ်အပူၤဧါ. ပအိၣ်လၢတၢ်သူၣ်ဖှီၣ်သးဖှီၣ်အတၢ်စၢဃာ်အပူၤဧါ. ဘၣ်ဆၣ်သနာ်က့တနံၤညါန့ၣ် ကစၢ်ယွၤအကလုၢ်ကထါ သိၣ်လိပှၤဒီးဒုးသ့ၣ်နီၣ်ထီၣ်က့ၤပှၤလၢပကဘၣ်စံးဘျုးစံးထီၣ်ပတြၢၤကစၢ်ယွၤ. အဃိသတးဒီး ပတၢ်အိၣ်မူန့ၣ် လီၤဂာ်ဝဲဒၣ်ဒ်သိးဒီးဖ့နီၤ. တၢ်လၢဖ့န့ၣ် အဝဲန့ၣ်ဖှံ ဒီးကလံၤမ့ၢ်ဟဲအူဘၣ်အီၤန့ၣ် အဝဲသံကွံာ်ဝဲဒၣ်ညီညီဖိလီၤ. ဒီးပကထံၣ်ဘၣ်တၢ်လၢဖ့န့ၣ် အဝဲဟဲခီဖျိအသးလၢမနုၤလဲၣ်. အဝဲဟဲခီဖျိအသးလၢဘု, တၢ်လၢဘုန့ၣ် ပှၤဘၣ်ဆှၢအီၤ မ့တမ့ၢ်ပှၤဘၣ်ဂံၢ်အီၤ, ပှၤမၤအီၤမ့ၢ်ဝံၤန့ၣ် ဘုအဘ့ၣ်အဝဲန့ၣ်န့ၣ် ကဲထီၣ်က့ၤဝဲဒၣ်ဖ့နီၤ. အဃိသတးဒီး ပဝဲလၢအမ့ၢ်ဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်လၢပတၢ်အိၣ်မူအပူၤန့ၣ် ပကဘၣ်လီၤဂာ်ဝဲဒၣ်ဒ်သိးဒီး ဘုအဖျၢၣ်, တမ့ၢ်ဝဲဒၣ်ဖ့အကမူၣ်လၢကလံၤအူဘၣ်အီၤဒီး ဒံကွံာ်ဖျိးကွံာ်ညီညီဘၣ်. မ့မ့ၢ်တခီန့ၣ် ပကဘၣ်မ့ၢ်ဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်န့ၣ် ပကဘၣ်အိၣ်ဒီးပကံၢ်ပစီ ပသယုၢ်ဃၣ်ဃၣ်, ဒ်သိးဒီးပတၢ်အိၣ်မူလၢပလဲၤ ပအိၣ်မူဒီးပလဲၤခီဖျိအဝဲန့ၣ်န့ၣ် ပှၤကထံၣ်ကစၢ်ယွၤလၢပတၢ်အိၣ်မူအပူၤ, ဒီးခရံာ်အမံၤကဘၣ်တၢ်စံးထီၣ်ပတြၢၤလၢပတၢ်အိၣ်မူအပူၤန့ၣ်လီၤ. အဃိသတးဒီးတဂီၤညါအံၤန့ၣ် တၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် ဟဲစိာ်န့ၢ်ပှၤတၢ်ဆိၣ်ဂ့ၤလီၤ. တၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် ဟဲစိာ်န့ၢ်ပှၤလၢတၢ်ဆိၣ်ဂ့ၤလီၤ. တမ့ၢ်လၢပဘၣ်သ့ၣ် အဝဲကဲတၢ်အိၣ်ဖှိၣ်သရၣ်လီၤ. အဝဲအတၢ်အိၣ်မူန့ၣ်လၢပှဲၤလံ ကစၢ်ယွၤဆိၣ်ဂ့ၤအီၤ, တလိၣ်မးလၢအဝဲစံးဘျုးကစၢ်ယွၤဘၣ်, တမ့ၢ်ဘၣ်. ကစၢ်ယွၤအကလုၢ်ကထါသိၣ်လိပှၤလၢ ကစၢ်ယွၤလၢပဘါအီၤဒီးကစၢ်ယွၤပအဲၣ်အီၤတဂၤအံၤန့ၣ် ဒ်ပစံးဘျုးအီၤကဲအသိးန့ၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် အဝဲန့ၣ်ကကတဲာ်ကတီၤန့ၢ်ပှၤ. အဃိသတးဒီး လံာ်ထါစံးထီၣ်ပတြၢၤ 117 အဆၢဖိ 1 တုၤလၢ 2 စံးဝဲဒၣ်, စံးထီၣ်ပတြၢၤယွၤတက့ၢ် ပှၤကိးကလုာ်ဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ် ပှၤဂီၢ်မုၢ်ခဲလၢာ်သ့ၣ်ဧၢ. အဂ့ၢ်ဒ်အံၤ, အဘျုးအဖှိၣ်အိၣ်လၢပဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီအိၣ်ဝဲဆိးဝဲလီၤထူလီၤယိာ်လီၤ. အဃိသတးဒီး လံာ်စီဆှံကစၢ်ယွၤအကလုၢ်ကထါကတီၢ်ဝဲအံၤန့ၣ် ဟ့ၣ်ဒုးသ့ၣ်နီၣ်ထီၣ်က့ၤပှၤလၢ ဖဲလၢပဘၣ်မုာ်အခါမ့ၢ်ဂ့ၤ, ဖဲလၢပဘၣ်ဖှီၣ်အခါမ့ၢ်ဂ့ၤ, ဖဲလၢပကြၢးစံးဘျုးယွၤအခါမ့ၢ်ဂ့ၤ, ဖဲလၢပတကြၢးစံးဘျုးယွၤအခါမ့ၢ်ဂ့ၤန့ၣ် ပတဘၣ်သးပ့ၤနီၣ်စံးဘျုးကစၢ်ယွၤ လၢအမၤဘၣ်ပှၤလၢတၢ်အဂ့ၤတဂၤအံၤဘၣ်. အဃိသတးဒီး ကစၢ်ယွၤအဲၣ်ပှၤထဲထဲအံၤ, ကစၢ်ယွၤဆိၣ်ဂ့ၤပှၤထဲထဲအံၤ, ဆၢကတီၢ်ခဲအံၤန့ၣ် ပဟဲဆ့ၣ်နီၤလီၤဘၣ်လၢသရိာ်ဃံလၤတဖျၢၣ်အပူၤ, ကစၢ်ယွၤဟ့ၣ်ပှၤတၢ်မူသါ ပတဘၣ်ပှ့ၤအီၤဘၣ်. ကစၢ်ယွၤဟ့ၣ်ပှၤဖံးပဃီလၢပကဆိၣ်ဘၣ်. ကစၢ်ယွၤဟ့ၣ်ပှၤသိလ့ၣ်လၢပကဟဲမၢဘၣ်အီၤလၢတၢ်သရိာ်အပူၤ လၢပကဟဲဘူၣ်ထီၣ်ဘါထီၣ်ဘၣ်အီၤ. တကးဒံးဘၣ်န့ၣ် ပကလဲၤကွဲသကိးဒီးပှၤလၢအဘၣ်ထွဲဒီးပှၤသ့ၣ်တဖၣ်ညါ, ပမ့ၢ်ဂ့ၢ်ထီၣ်ဒီးတက့ၢ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ် ပဂ့ၢ်ထီၣ်ဒွးထီၣ်အီၤတလၢာ်ဘၣ်. ဒ်န့ၣ်အသိးလီၤ. ပပၢ်သရၣ်တနံၤညါအံၤဒီး အဝဲဟံၣ်ဖိဃီဖိဂ့ၢ်ထီၣ်ဒွးထီၣ်က့ၤကစၢ်ယွၤအဘျုးအဖှိၣ်, အဝဲသ့ၣ်မ့ၢ်ဘၣ်ဂ့ၢ်ထီၣ်က့ၤတခါဝံၤတခါန့ၣ် တမ့ၢ်လၢအဝဲသ့ၣ်ဂ့ၢ်ထီၣ်ဒွးထီၣ်က့ၤ လၢကတၢၢ်န့ၣ်တသ့နီတဘျီဘၣ်. ဘၣ်ဆၣ်သနာ်က့ဒီး ပစံးဘျုးကစၢ်ယွၤ, တၢ်ဝဲန့ၣ်မ့ၢ်ဝဲဒၣ်တၢ်ဘါယွၤအသး, ဒီးကစၢ်ယွၤလိၣ်ဘၣ်အဝဲလၢနၤဒီးယၤအအိၣ်, ဒ်သိးဒီး အဝဲစ့ၢ်ကီး အိၣ်ကတဲာ်ကတီၤအသးလၢကလူလီၤဂာ်လီၤန့ၢ်ပှၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ကသ့အဂီၢ်န့ၣ် အဝဲလိၣ်ဘၣ်က့ၤစ့ၢ်ကီးတၢ်လၢပအိၣ်, လၢပကဟ့ၣ်ဆၢက့ၤတၢ်အဂ့ၤကတၢၢ်လၢအဝဲဒၣ်အအိၣ်မ့ၢ်နီၤ. အဃိဒီးတၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် ဟဲစိာ်န့ၢ်ပှၤလၢတၢ်ဆိၣ်ဂ့ၤလီၤ. ဒီးတၢ်ခံမံၤတမံၤန့ၣ် တၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် ဟဲစိာ်န့ၢ်ပှၤလၢတၢ်ထူၣ်ဖျဲးမ့ၢ်နီၤ. အဃိသတးဒီး အဝဲလၢပတၢ်အိၣ်မူလၢပတၢ်လဲၤခီဖျိအပူၤ, ဒီးလီၤဆီဆီပှဲၤလၢပဟဲအိၣ်ဘၣ်လၢထံဒိၣ်ကီၢ်လဲၢ်န့ၣ် တၢ်စၢဃာ်အိၣ်အါမးနီၤ. အဃိဒီးယဖးဘၣ်လံာ်တဘ့ၣ် အဝဲဒၣ်တဲဝဲဒၣ်ဒ်လဲၣ်နီၤ, ကီၢ်အမဲရကၤအပူၤဝဲန့ၣ် အသံလၢအဆူးအဆါန့ၣ် အါမး, ဘၣ်ဆၣ်သနာ်က့ဒီး ပှၤလၢအသံလၢ depression တၢ်ဆူးတၢ်ဆါသ့ၣ်တဖၣ်န့ၣ် အါန့ၢ်ဒံး ပှၤလၢအဘၣ်သံလၢနီၢ်ခိအတၢ်ဆူးတၢ်ဆါသ့ၣ်တဖၣ်န့ၣ်နီၤ. အဃိသတးဒီး ပတၢ်အိၣ်မူပတၢ်လဲၤခီဖျိ တၢ်တၢ်ဒီးပှၤ, တၢ်တၢ်ဒီးပှၤလၢကျဲအါမး, အဃိဒီး ပအိၣ်ဝဲဒၣ်လၢတၢ်စၢဃာ်ပှၤအကလုာ်ကလုာ်အပူၤလီၤ. အဃိသတးဒီး ဖဲန့ၣ် ပသ့ၣ်နီၣ်ထီၣ်ကဒါက့ၤဝဲဒၣ် စီၤပီလူးဒီးစီၤစံလၤနီၤ. တၢ်လၢစီၤပီလူးန့ၣ် အဝဲမ့ၢ်ဝဲဒၣ်ကစၢ်ယွၤ အခ့အပှၤတဂၤလၢမၤကစၢ်ယွၤအတၢ်ဖံးတၢ်မၤ လၢသူၣ်လၢသးနီၤ. ဒီးပကထံၣ်ဘၣ်လၢအဝဲဟးဝဲဒၣ်တၢ်လီၢ်အါဒံအါဒီး, ဒီးအဝဲမၤဝဲဒၣ်တၢ်သးခုကစီၣ်စံၣ်တဲၤတဲလီၤကစၢ်ယွၤအကလုၢ်ကထါ, ဒီးတၢ်တဲဝဲဒၣ်လၢ ဖဲလၢစီၤပီလူးဒီးစီၤစံလၤအဝဲသ့ၣ် တဲဝဲဒၣ်တၢ်သးခုကစီၣ်အဆၢကတီၢ်န့ၣ် ပိာ်မုၣ်လၢတၢ်နါဒိၣ်အီၤတဂၤ စံးဘၣ်ဝဲဒၣ် ကစၢ်ယွၤအခ့အပှၤခံဂၤဝဲလၢ အမ့ၢ်ဝဲဒၣ်တၢ်ထီကတၢၢ်ကစၢ်ယွၤအခ့အပှၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တံာ်တာ်ဝဲဒၣ်လၢ သးအတၢ်တံာ်တာ်လၢစီၤပီလူးဒီးစီၤစံလၤအဂီၢ်နီၤ. အဃိသတးဒီး ဖဲန့ၣ်န့ၣ် အဝဲသ့ၣ်ဟီထီၣ်ကွံာ်ဝဲဒၣ်တၢ်နါလၢတၢ်ပိာ်မုၣ်တဂၤအံၤအပူၤနီၤ. ကစၢ်ယွၤအကလုၢ်ကထါတဲဘၣ်ပှၤလၢ တၢ်ပိာ်မုၣ်တဂၤန့ၣ် ထူၣ်ဖျဲးအပူၤလၢတၢ်စၢဃာ်အပူၤနီၤ. ဒီးဖဲန့ၣ်ပကထံၣ်ဘၣ်လၢ စီၤဆၢကတီၢ်ဖဲန့ၣ် ပှၤရိမ့ၤဖိသ့ၣ်တဖၣ်အဂီၢ်န့ၣ် စီၤပီလူးဒီးစီၤစံလၤအတၢ်စံၣ်တဲၤတဲလီၤန့ၣ် လၢအဝဲသ့ၣ်အဂီၢ်န့ၣ် အဝဲသ့ၣ်တူၢ်လိာ်ဝဲတသ့ဘၣ်. ဒီးအဝဲသ့ၣ်ထံၣ်ဝဲဒၣ်လၢစီၤပီလူး ဒီးစီၤစံလၤလၢအမ့ၢ်ကစၢ်ယွၤအခ့အပှၤန့ၣ် မ့ၢ်ပှၤသ့ၣ်တဖၣ်လၢအမၤတၢထီၣ်တၢလီၤတၢ်. အဃိသတးဒီး အဝဲသ့ၣ်တဖၣ်အံၤန့ၣ် ဆှၢလီၤဝဲဒၣ်ပှၤမၤကစၢ်ယွၤအတၢ်မၤ ကစၢ်ယွၤအခ့အပှၤခံဂၤဝဲန့ၣ် ဆူတၢ်ပၢတၢ်ပြးခိၣ်နၢ်အအိၣ်, ဒီးတၢ်တဲဝဲဒၣ်လၢအဝဲသ့ၣ်ဘၣ်တၢ်ဖီၣ်ဃာ်ကွံာ်အဝဲသ့ၣ်, ဒီးဘၣ်တၢ်ထၢနုာ်လီၤအဝဲသ့ၣ်လၢဃိာ်ပူၤနီၤ. ဒီးတၢ်တဲဝဲဒၣ်လၢဖးဖီမုၢ်အဆၢကတီၢ်န့ၣ် စီၤပီလူးဒီးစီၤစံလၤ အဝဲသ့ၣ်မၤမတၤဒ်လဲၣ်, အဝဲသ့ၣ်စးထီၣ်ဟးဝ့ၤစံးထီၣ်ပတြၢၤကစၢ်ယွၤ ဃ့ဘါထုကဖၣ်, ဒီးခီဖျိလၢ အဝဲသ့ၣ်ညါဝဲလၢ ကစၢ်ယွၤန့ၣ် မ့ၢ်ဝဲဒၣ်ကစၢ်ယွၤတဂၤလၢ အအဲၣ်ဝဲဒၣ်တၢ်စံးထီၣ်ပတြၢၤအဃိန့ၣ်, ဖဲန့ၣ်အဝဲသ့ၣ်စးထီၣ်သးဝံၣ်စံးဘျုးစံးထီၣ်ပတြၢၤကစၢ်ယွၤလၢအသူၣ်ကံၢ်အသးလဲ ဒီးဃ့ဘါထုကဖၣ်, ဖဲန့ၣ်န့ၣ် ပကထံၣ်ဘၣ်လၢ ထးသွဲလၢဘၣ်တၢ်ဆၢတံၢ်ဃာ်အဝဲသ့ၣ်အစုခီၣ်သ့ၣ်တဖၣ်န့ၣ် ထူၣ်ဖျဲးကွံာ်ဒီးဃိာ်န့ၣ်ဟူးဝးဝဲဒၣ်, ဒီးကစၢ်ယွၤအကလုၢ်ကထါတဲဝဲဒၣ် ဖဲလၢဃိာ်ဟူးဝးဒီး ထးသွဲတဖၣ်န့ၣ် လီၤဘ့ၣ်ဝဲဒၣ်လၢစီၤပီလူးဒီးစီၤစံလၤ အလိၤအခါန့ၣ် တမ့ၢ်ထဲလၢတၢ်ကဲထီၣ်အသးထဲအဝဲသ့ၣ်ခံဂၤဘၣ်. ပှၤလၢအအိၣ်ဝဲဒၣ်လၢဃိာ်ပူၤခဲလၢာ်ခဲဆ့န့ၣ် ဒိးန့ၢ်ဘၣ်ဝဲဒၣ်တၢ်ထူၣ်ဖျဲး, ခီဖျိအဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်ထူၣ်ဖျဲးအဃိသတး အဝဲသ့ၣ်ထူၣ်ဖျဲးကွံာ် ပျံၤတၢ်ဖုးတၢ်ဘၣ်ဆၣ်သနာ်က့ဒီး လၢတၢ်ဆၢကတီၢ်လၢတၢ်ကီတၢ်ခဲ တၢ်ပျံၤတၢ်ဖုး တၢ်သူၣ်ကနီၤသးကနီၤအပူၤဒၣ်လဲာ်န့ၣ် သးသမူသ့ၣ်တဖၣ်အံၤန့ၣ် ဟဲက့ၤကဆူကစၢ်ယွၤအအိၣ်. အဃိသတးဒီး ပတၢ်အိၣ်မူ ပတၢ်လဲၤခီဖျိ ပမ့မ့ၢ်ပှၤသ့ၣ်တဖၣ်လၢအသ့စံးဘျုးစံးထီၣ်ပတြၢၤကစၢ်ယွၤ ထီဘိတပူၤယံၤဃီ ကိးနၣ်ရံၣ်ကိးဆၢကတီၢ်လၢပတၢ်အိၣ်မူပူၤန့ၣ် ကစၢ်ယွၤကဒုးထူၣ်ဖျဲးထီၣ်က့ၤပှၤ လၢပတၢ်စၢဃာ် နတၢ်စၢဃာ်အိၣ်မနုၤသ့ၣ်တဖၣ်လဲၣ်. နတၢ်စၢဃာ်လၢအမ့ၢ်တၢ်ဆူးတၢ်ဆါ, ဟံၣ်ဖိဃီဖိအတၢ်ကီတၢ်ခဲဧါ, နီၢ်ကစၢ်အတၢ်ကိၢ်တၢ်ဂီၤဧါ, တၢ်သူၣ်ပျံၤသးဖုးဧါ, ဒီပုၢ်ဝဲၢ်သးဘိခဲလၢာ်လၢတၢ်အဲၣ်အီၤသ့ၣ်သု, ကစၢ်ယွၤဒုးထူၣ်ဖျဲးထီၣ်ကိးနၤသ့, ဖဲလၢနမ့ၢ်ဝဲဒၣ်အဖိလၢ သ့စံးဘျုးစံးထီၣ်ပတြၢၤက့ၤအီၤ တပူၤယံၤဃီအဆၢကတီၢ်န့ၣ် အဝဲကမၤတၢ်လီၤလးလၢနတၢ်အိၣ်မူအပူၤ, ဒ်အဝဲမၤဝဲဒၣ်တၢ်လီၤလးလၢအပှၤတၢ်မၢဖိလၢအမ့ၢ်ဝဲဒၣ်စီၤပီလူးဒီးစီၤစံလၤအဂီၢ်, အဃိသတးဒီး လၢပတၢ်အိၣ်မူတၢ်လဲၤခီဖျိပူၤ ပကဟ့ၣ်ဆၢတၢ် တၢ်အဂုၤအဂၤသ့ၣ်တဖၣ်အါမံၤလီၤ. ဘၣ်ဆၣ်သနာ်က့ဒီး တၢ်လၢပကဘၣ်ဟ့ၣ်ဆၢအီၤ က့ၤအီၤတၢ်အဂ့ၤကတၢၢ်တခါလၢအမ့ၢ်ဒၣ်တၢ်စံးဘျုးစံးဖှိၣ်ကစၢ်ယွၤဝဲန့ၣ် ပတဘၣ်သးပ့ၤနီၣ်လၢပတၢ်အိၣ်မူပူၤဘၣ်နီၤ. ဒီးဒ်န့ၣ်အသိးန့ၣ် တနံၤညါန့ၣ် ပဖိမုၣ်ဖိခံဂၤ အဝဲသ့ၣ်ဒိးန့ၢ်ဘၣ်က့ၤဝဲဒၣ်အနံၣ်အိၣ်ဖျဲၣ် ဒီးပနာ်လၢဖိမုၣ်ဖိခံဂၤဝဲန့ၣ် အဝဲသ့ၣ်ဒိၣ်ထီၣ်ဘၣ်ဝဲဒၣ်လၢမိၢ်ပၢ်လၢအဲၣ်ကစၢ်ယွၤလီၤ. မိၢ်ပၢ်လၢဆှၢအဝဲသ့ၣ်လၢထူကလုၢ်ယွၤအကထါလၢသရိာ်စိမိၤလီၤ. ဒီးပနာ်လၢအဝဲသ့ၣ်တဖၣ်န့ၣ် ကပလၢၢ်ဘၣ်စဲကဲကစၢ်ယွၤအတၢ်အဲၣ် လၢအဝဲသ့ၣ်အတၢ်အိၣ်မူအပူၤ ဒ်အဝဲသ့ၣ်ဒိၣ်ထီၣ်ဘၣ်တဆီတဆီအသိးလီၤ. ဒီးပနာ်လၢမိၢ်ပၢ်သ့ၣ်တဖၣ်န့ၣ် ကသိၣ်အဝဲသ့ၣ်လၢကျဲလၢအဂ့ၤလီၤ. ဘၣ်ဆၣ်သနာ်က့ဒီး တၢ်လၢတၢ်တၢ်ဒီးပှၤ ပဝဲလၢအမ့ၢ်နၤယၤပှၤခရံာ်ဖိလၢပအိၣ်ဘၣ်လၢထံဒိၣ်ကီၢ်လဲၢ်ဝဲအပူၤန့ၣ် မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ် လၢပကသိၣ်ဝဲဒၣ်ပဖိပလံၤ ပအဲၣ်ဒိးလၢအဝဲသ့ၣ်ကလဲၤတၢ်ဒ်ပတၢ်လိၣ်ဘၣ်န့ၣ် တမ့ၢ်တၢ်လၢအလၢပှဲၤထီၣ်ဘးဘၣ်. ဘၣ်မနုၤအဃိလဲၣ် ပအိၣ်ဘၣ်လၢထံကီၢ်တဘ့ၣ်ဝဲလၢ အခီပညီန့ၣ် တၢ်ခွဲးတၢ်ယာ်န့ၣ် အိၣ်ခဲလၢာ်ခဲဆ့လီၤ. လီၤလီၤဆီဆီလၢတၢ်လၢဖိဒံဖိသၣ်သ့ၣ်တဖၣ်ညါန့ၣ် အတၢ်ခွဲးတၢ်ယာ်န့ၣ် အိၣ်လၢလၢပှဲၤပှဲၤစ့ၢ်ကီးလီၤ. အဃိသတးဒီး ထီဘိန့ၣ် ဟ့ၣ်နီၤထီၣ်က့ၤပှၤအံၣ်စရ့လးဖိသ့ၣ်တဖၣ် အတၢ်သိၣ်ဖိသိၣ်လံၤ, တၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် သိၣ်ဝဲဒၣ်အဖိအလံၤန့ၣ် ဃံးဒိၣ်မး တၢ်ကမၣ်လၢအဝဲသ့ၣ်အအိၣ်န့ၣ် တုၤဒၣ်လဲာ်လၢတၢ်မၤသံအဝဲသ့ၣ်, အဝဲသ့ၣ်မ့ၢ်တအိၣ်ဒီးတၢ်ပာ်ကဲဘၣ်, အဝဲသ့ၣ်မ့ၢ်တအိၣ်ဒီးတၢ်ဒိကနၣ်ဘၣ်, အဝဲသ့ၣ်မ့ၢ်အိၣ်ဒီးတၢ်အိၣ်မူလၢအလီၤရၢလီၤစၢၤ, အဝဲသ့ၣ်ဒိးန့ၢ်ဘၣ်ဝဲတၢ်စံၣ်ညီၣ် တမ့ၢ်ထဲလၢပှၤဒိပှၤတီၢ်အဝဲသ့ၣ်, ပှၤလဲၤဆှၢအဝဲသ့ၣ်လၢတၢ်ကွၢ်ထွဲအလီၢ်တမ့ၢ်ဘၣ်. အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်စံၣ်ညီၣ်တုၤလၢအဝဲသ့ၣ်အသံ, အဃိဒီးပှၤအံၣ်စရ့လးဖိသ့ၣ်တဖၣ်အံၤန့ၣ် သိၣ်ဝဲဒၣ်အဖိအလံၤသ့ၣ်တဖၣ်အံၤန့ၣ် ဃံးဃံး လၢအဝဲသ့ၣ်အနီၢ်ဖိဆံးဆံးအဃိသတးဒီး အဝဲသ့ၣ်အတၢ်ဒိၣ်ထီၣ်န့ၣ် အဝဲသ့ၣ်ဒိၣ်ထီၣ်ဝဲန့ၣ် ပှဲၤဝဲဒၣ်ဒီးကံၢ်စီလၢအဂ့ၤ အဝဲသ့ၣ်တဖၣ်အံၤန့ၣ် မ့ၢ်ဟးအိၣ်လီၤမုၢ်ပြံပြါဘၣ်ဆၣ်သနာ်က့လၢ ထံဂၤကီၢ်ဂၤန့ၣ် ဖဲလၢအဝဲသ့ၣ်အိၣ်အလီၢ်န့ၣ် ထီဘိန့ၣ် အဝဲသ့ၣ်န့ၣ် ဟံးန့ၢ်တၢ်ဆၢကတီၢ်လၢကထံၣ်လိာ်သး, ကကတိၤလိာ်သး, ခီပညီန့ၣ် ကတပီတပီလိာ်သး, ဒီးတၢ်အဒိၣ်ကတၢၢ်လၢအဝဲသ့ၣ်မၤဝဲဒၣ်န့ၣ် ဖဲလၢအဝဲသ့ၣ်ထံၣ်လိာ်အသးလၢတခီထံတခီကီၢ် ပှၤထံပှၤကီၢ်အခါန့ၣ် အဝဲသ့ၣ်တဖၣ်ညါ ကဒိၣ်က့ၤအဝဲသ့ၣ်ကျိာ်လီၤ. အဃိသတးဒီး ပဝဲလၢအမ့ၢ်ဝဲဒၣ် မိၢ်ပၢ်သ့ၣ်တဖၣ်စ့ၢ်ကီးန့ၣ် ပဖိမုၣ်ဖိခွါသ့ၣ်တဖၣ် အဝဲသ့ၣ်ဟဲဒိၣ်ထီၣ်ဘၣ်စ့ၢ်ကီးလၢ ခီပညီန့ၣ် တခီထံတခီကီၢ်မ့ၢ်နီၤ. အဃိသတးဒီး ပကဟံးဃာ်က့ၤပတၢ်မ့ၢ်တၢ်အဂီၢ်န့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီး မိၢ်ပၢ်ကိးဂၤဒဲး ပမ့ၢ်မၤသကိးဒီးထဲးဂံၢ်ထဲးဘါန့ၣ် တၢ်လၢအတကဲထီၣ်တသ့ဘၣ်န့ၣ် တအိၣ်ဘၣ်မ့ၢ်နီၤ. အဃိဒီးအခီပညီန့ၣ် ပမူပဒါဒ်ပမ့ၢ်ဝဲဒၣ်မိၢ်ပၢ်ခိၣ်နၢ်သ့ၣ်တဖၣ်န့ၣ် မ့ၢ်အဒိၣ်ဒိၣ်မး လၢပကဘၣ်အံးထွဲကွၢ်ထွဲက့ၤပဖိပလံၤ, လၢပကကဟုကယာ်က့ၤအဝဲသ့ၣ် ဒ်သိးအဝဲသ့ၣ်တဖၣ်န့ၣ် ကနၢ်ပၢၢ်က့ၤအဝဲသ့ၣ်အတၢ်မ့ၢ်တၢ်, ကနၢ်ပၢၢ်ကဒါက့ၤအဝဲသ့ၣ်အထူအထံး, ကနၢ်ပၢၢ်ကဒါက့ၤအဝဲသ့ၣ် ခီပညီန့ၣ် မိၢ်ပၢ်ဖံဖုသ့ၣ်တဖၣ်န့ၣ် အတၢ်ဟဲလီၤစၢၤလီၤသွဲၣ်, ဘၣ်ဆၣ်သနာ်က့ဒီး ပသးခုလၢပဖိမုၣ်ဖိခွါသ့ၣ်တဖၣ်န့ၣ် ဒိၣ်ထီၣ်ဘၣ်လၢထံတဘ့ၣ်ကီၢ်တဘ့ၣ်ဝဲအပူၤ, ဘၣ်မနုၤအဃိလဲၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ခွဲးတၢ်ယာ်အလၢအပှဲၤ, လၢအဝဲသ့ၣ်တဖၣ်န့ၣ် ကဃုတၢ်ကူၣ်ဘၣ်ကူၣ်သ့, အဝဲသ့ၣ်တဖၣ်န့ၣ် ကဂဲၤဆၢထၢၣ်လၢအဝဲသ့ၣ်အနီၢ်ကစၢ်, ကမၤတၢ်အဂ့ၤကတၢၢ်, ကမၤတၢ်အဒိၣ်ကတၢၢ်, ဘၣ်ဆၣ်သနာ်က့ဒီး တၢ်လၢပတပာ်ကြၢးသးပ့ၤနီၣ်ဘၣ်န့ၣ် ဒ်သိးဒီးအဝဲသ့ၣ်တဖၣ်န့ၣ် ကမၤတၢ်အဂ့ၤကတၢၢ်ဒီး ကမၤတၢ်အဒိၣ်ကတၢၢ်လၢကစၢ်ယွၤအဂီၢ်န့ၣ် အဝဲမ့ၢ်ဝဲဒၣ်နၤယၤပမူပဒါလီၤ. အဃိဒီးအါစုအါဝဲန့ၣ် ပဆိကမိၣ်လၢ ပှၤမၤကစၢ်ယွၤအတၢ်မၤန့ၣ် သ့ဒၣ်ပှၤလၢအဖိလံၤစီဆှံကၠိလီၤ. နာ်က့အနီၢ်နီၢ်န့ၣ် တၢ်လၢတၢ်သးခုကစီၣ်တၢ်မၤ ကစၢ်ယွၤအတၢ်မၤန့ၣ် ပဝဲကိးဂၤဒဲးပမၤသ့လီၤ. ပှၤပတီၢ်မုၢ်ဖိဒၣ်လဲာ်န့ၣ်မၤသ့လီၤ. အဃိသတးဒီး အါစုအါဘၣ်န့ၣ် ယၤန့ၣ်သုကထံၣ်ယၤ, ယမ့ၢ်ဘၣ်အိၣ်လၢဖၣ်ပူၤအလီၢ်န့ၣ်ယအိၣ်လီၤ. ယမ့ၢ်ဘၣ်အိၣ်လၢသရိာ်ပူၤအဆၢကတီၢ်ယအိၣ်လီၤ. ယမ့ၢ်ဘၣ်အိၣ်လၢတၢ်ဖးခိၣ်အဆၢကတီၢ်ယအိၣ်လီၤ. အဃိဒီးပတၢ်အိၣ်မူပတၢ်လဲၤခီဖျိ ခီပညီန့ၣ် ပတၢ်လဲၤကျဲလၢဟီၣ်ခိၣ်ဝဲန့ၣ် မ့ၢ်ဒၣ်တၢ်တစိၢ်တလီၢ်လီၤ. ပတၢ်အိၣ်မူဒီးပသးသမူလၢကစၢ်ယွၤဟ့ၣ်ပှၤအဝဲန့ၣ် ပကဘၣ်အိၣ်မူ ပကဘၣ်မၤအီၤအဂ့ၤကတၢၢ်, ဒီးပကဘၣ်ဟ့ၣ်တၢ်အဂ့ၤကတၢၢ် ဆူပှၤဂုၤဂၤအအိၣ် ဒီးဆူကစၢ်ယွၤအအိၣ်. အဃိသတးဒီးတနံၤညါအံၤန့ၣ် ပစံးဘျုးက့ၤကစၢ်ယွၤ ဒီးပနာ်သပှၢ်ကတၢၢ်လၢဟံၣ်ဖိဃီဖိကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါ, ဒီးဟံၣ်ဖိဃီဖိဟ့ၣ်တၢ်အဂ့ၤကတၢၢ်လၢဖိလံၤလၢအကဟဲက့ၤလၢခံတစိၤအဂီၢ်လီၤ. အဃိသတးဒီး စံးဘျုးကစၢ်ယွၤအါအါ လၢနတၢ်အိၣ်မူတၢ်လဲၤခီဖျိအပူၤ, မၤကွၢ်တၢ်ဝဲအံၤ ဒီးနကဒိးန့ၢ်ဘၣ်ဝဲဒၣ်ကစၢ်ယွၤအတၢ်ဘျုးတၢ်ဖှိၣ်လၢနတၢ်အိၣ်မူအပူၤ, ဒီးတၢ်ဆၢကတီၢ်ကတုၤဃီၤလၢ နတစံးဘျုးအီၤဘၣ်ဒီး နအိၣ်တသ့ဘၣ်နီၤ. အဃိသတးဒီးတနံၤညါ ကစၢ်ယွၤကတဲာ်ကတီၤပာ်န့ၣ်လၢဟံၣ်ဖိဃီဖိန့ၣ် ပဝဲကိးဂၤဒဲးလၢပဟဲဒီးပမၤလၤကပီၤဃုာ်ကစၢ်ယွၤလၢဟံၣ်ဖိဃီဖိန့ၣ် ပကဒိးန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤအဝဲန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤဂီၢ်မုၢ်သ့ၣ်